ဟါလၢအဂ့ၤ ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဂၤဒဲးနီၤ. တဟါညါအံၤန့ၣ် ယအဲၣ်ဒိးဟဲဒုးသ့ၣ်ညါတံၤသကိးသ့ၣ်တဖၣ် ဘၣ်ထွဲဘၣ်ဃးလိာ်သးဒီးတၢ်ဂ့ၢ်လၢ အဝဲဒၣ်အရ့ဒိၣ်တခါစ့ၢ်ကီး. ဘၣ်မနုၤအဃိသတးလဲၣ် ယဆိကမိၣ်သးလၢ တံၤသကိးတနီၤနီၤန့ၣ် ဒုးကလူၤပိာ်ထွဲဘၣ်ဃးဒီးတၢ်ကစီၣ်တခါအံၤစ့ၢ်ကီး. အဃိသတးဒီးန့ၣ် ဘၣ်ဃးဒီးတၢ်ကစီၣ်တခါအံၤ ယလဲၤထံၣ်န့ၢ်ဝဲဒၣ်လၢပှၤသူဝဲဒၣ် X အမံၤဝဲဒၣ်လၢ Xinhua News Agency တၢ်ကစီၣ်တခါအံၤန့ၣ်မ့ၢ် အကဲကလုာ်ဒူၣ်ဖဲလဲၣ်တခါလဲၣ် အတၢ်တဲတဘၣ်ဘၣ်, မ့ၢ်အကဲဆီအတၢ်ဃီဧါ တဲတဘၣ်ဘၣ်. တမံၤဂ့ၤတလၢ်ဂ့ၤခီန့ၣ် အဝဲအိၣ်ဝဲဒၣ်ဒီးတၢ်ကစီၣ်တခါအံၤ ကွဲးလီၤဝဲဒၣ်လၢအဲကလံးကျိာ် လၢကီၤလၤဝါကျိာ်. အဃိသတးဒီးန့ၣ် ယတမၢပှၤကွဲးကျိာ်ထံ ယတမၢပှၤကွဲးထီၣ်ခိန့ၢ်ကဒါက့ၤယၤ လၢပှၤကညီကျိာ်ဘၣ်. ခီဖျိလၢကွဲးဝဲဒၣ်တထီလၢကဲၣ်ဆိးဘၣ်အဃိန့ၣ် ယဆိကမိၣ်သးလၢယကသူညီအဝဲ Google Translate ဒီးယနာ်လၢ Google Translate အတမၤဟးဂီၤယမဲာ်သၣ်ဘၣ်. ယနာ်လၢအဝဲဒၣ်က translate ကမၤထီၣ်ခိန့ၢ်ယၤဘၣ်ဝဲဒၣ်န့ၣ်လီၤ. တၢ်ဂ့ၢ်တၢ်ကျိၤတခါအံၤန့ၣ် Xinhua News Agency ကွဲးလီၤဝဲဒၣ်ဖဲတနံၤညါအံၤလီၤ. ဖဲ 13 12 2023 ဖဲမုၢ်ဘူးကထူၣ် 11 နၣ်ရံၣ် လၢကီၢ်ကၠီၣ်တဲၣ်နီၣ်ထိၣ်အဆၢကတီၢ် အဝဲကွဲးဝဲဒၣ် ဘၣ်ဃးဒီးသိၣ်မှံၤသၢဖု အတၢ်ပာ်ဖျါ အဃိသတးဒီးန့ၣ်ဒီး ဒ်သိးယတဲန့ၣ်လီၤ ယဆိကမိၣ်သးပှၤတနီၤနီၤဒုးကအဲၣ်ဒိးသ့ၣ်ညါဝဲဒၣ်လံ အသုဝဲသ့ၣ်တဖၣ်န့ၣ်မ့ၢ် အမၤက့ၤသးဒ်လဲၣ်ခီလဲၣ် စးထီၣ်လၢအဝဲ ပယီၤတၢ်ကစီၣ် Global New Light of Myanmar ပာ်ဖျါထီၣ်ဝဲဒၣ် လၢအသုဝဲသ့ၣ်တဖၣ်လဲၤထံၣ်လိာ်သးဒီးပယီၤ တရူးကဲဝဲဒၣ်ပှၤခၢၣ်သး လၢတၢ်သုးတၢ်ကျဲၤလၢအိၣ်ဖှိၣ်ဝဲဒၣ်တဘျီညါအံၤန့ၣ် မ့ၢ်အမၤက့ၤသးဒ်လဲၣ်. ပှၤအါဒံအါဂၤဒီးသူၣ်ဘၣ်ဖှီၣ်သးဘၣ်ဒိ လၢဃုာ်ဒီးယၤစ့ၢ်ကီး ယတဲလီၤနီၢ်ဆိဒံး ယိၤတၢ်ကစီၣ်ကွဲးဝဲဒၣ်န့ၣ် အဝဲကွဲးဝဲဒၣ်တနံၤညါအံၤဒ်အံၤ Xinhua အဝဲဒၣ် News Agency န့ၣ် အဝဲကွဲးဝဲဒၣ်ဒ်သိးဒီး တၢ် translate အသိးလီၤနီၤ တဲဝဲဒၣ်လၢသိၣ်မှံၤသၢဖု ဒ်အမ့ၢ်ဝဲ MNDAA, AA ဒီး TNLA အသုဝဲသၢဖုအံၤန့ၣ် တဲဝဲဒၣ်ပာ်ဖျါထီၣ်ဝဲဒၣ်အလံာ်ရၤလီၤ ဘၣ်ထွဲဘၣ်ဃးလိာ်သးဒီး ပှၤကီၢ်ပယီၤဖိမ့ၢ်ဂ့ၤ ကလုာ်ဒူၣ်လၢအဝဲ ဆီၣ်ထွဲလၢအဲၣ်ဘၣ်အသုဝဲသ့ၣ်တဖၣ်အဂီၢ်မ့ၢ်ဂ့ၤ တဲဝဲဒၣ်လၢပှၤသ့ၣ်တဖၣ်န့ၣ် စးထီၣ်လၢအနၢ်ဟူဝဲဒၣ်တၢ်ကစီၣ် လၢတၢ်သၢဖုအံၤ သိၣ်မှံၤသ့ၣ်တဖၣ်အံၤလဲၤထံၣ်လိာ်သးဒီးပယီၤန့ၣ် အသုဝဲအိၣ်ဒီးတၢ်ဘၣ်ယိၣ်ဘၣ်ဘီ အဃိသတးဒီးန့ၣ် အဝဲတဲဝဲဒၣ်ဒ်အံၤ အဝဲသိၣ်မှံၤသၢဖုန့ၣ် ပာ်ဖျါထီၣ်ဝဲဒၣ်လၢယိၤကျိာ်တဲဝဲ พวกเขาจะไม่ยอมหันหลังกลับจากสิ่งที่พวกเขามี တဲဝဲဒၣ်လၢသးက confirm ဂုာ် ပှၤလၢအအဲၣ်ဘၣ်အသုဝဲသ့ၣ်တဖၣ် ပှၤလၢအလူၤပိာ်ထွဲအသုဝဲသ့ၣ်တဖၣ်န့ၣ် တဲဝဲဒၣ် သးတဂုာ်ကဒါက့ၤသးလီခံဘၣ်. အခီပညီဘၣ်ဃးဒီးအတၢ်ထွဲထီၣ်ခီၣ်တခါအံၤန့ၣ် အသုဝဲသ့ၣ်တဖၣ်န့ၣ် တဂုာ်ကဒါက့ၤအလီခံဘၣ်, ဒီးခီဖျိလၢအသုဝဲသ့ၣ်တဖၣ်ဖဲအပူၤကွံာ်န့ၣ်ဒီး တဲဝဲဒၣ်လဲၤထံၣ်လိာ်သး ဒီးပယီၤသုးပဒိၣ်တၢ်လီၢ်န့ၣ် အဝဲကွဲးဖျါထီၣ်ဝဲဒၣ်နၤဧၢ, တဲဝဲဒၣ်ဝ့ၢ်န့ၣ် ခူမံၤ လၢတရူးကီၢ် အဝဲလဲၤထံၣ်လိာ်ဝဲဒၣ်သးဖဲန့ၣ်န့ၣ် သိၣ်မှံၤသၢဖု ဒီးပယီၤသုးပဒိၣ် ဒီးတရူး ဒ်အဝဲမ့ၢ်ဝဲခၢၣ်စးအသိး, အဃိသတးန့ၣ် ဘၣ်ဃးဒီးတၢ်ဂ့ၢ်တခါန့ၣ် အသုဝဲတဲဝဲဒၣ်လၢ သးတဂုာ်ကဒါက့ၤသးလီခံဘၣ်. အဃိသတးဒီးတဲဝဲဒၣ်ပတၢ်စးထီၣ်အံၤန့ၣ် ကဲထီၣ်ပာ်ထီဝဲဒၣ်တပတီၢ်လံ. အခီပညီန့ၣ် အဝဲအဲၣ်ဒိးတဲဝဲဒၣ်တၢဝးခံနွံ သုးအတၢ်ရဲၣ်တၢ်ကျဲၤဖဲအပူၤကွံာ်န့ၣ် ပစးထီၣ်ခါထီၣ်ပခီၣ်လံ, ဒီးပတၢ်ဖံးတၢ်မၤသ့ၣ်တဖၣ်န့ၣ် ကဲထီၣ်ပာ်ထီန့ၢ်ပှၤတပတီၢ်လံ. အဃိသတးန့ၣ် တဲဝဲဒၣ်သိၣ်မှံၤသၢဖုအံၤန့ၣ် အဝဲကွဲးဝဲဒၣ်လၢယိၤကျိာ်ဒ်အံၤ, กลุ่มภราดรภาพให้ความมั่นใจกับประชาชนเมียนมาว่า ทั้งสามกลุ่มมีความมุ่งมั่นอย่างเต็มที่ที่จะโค่นล้มระบบเผด็จการ ထံၣ်န့ၣ် တဲဝဲဒၣ် ဒ်သိးဒီးပှၤလၢအဲၣ်ဘၣ်ပှၤသ့ၣ်တဖၣ် ကနၢ်ပၢၢ်က့ၤဝဲဒၣ်ရှဲရှဲလဲလဲအဂီၢ်န့ၣ် ပဝဲဒၣ်သိၣ်မှံၤသၢဖုအံၤန့ၣ် ပအိၣ်ဒီးတၢ်သူၣ်ဟူသးဂဲၤနီၢ်နီၢ်ကီၢ်ကီၢ်, တၢ်သူၣ်ဆူၣ်သးဆူၣ်နီၢ်နီၢ်ကီၢ်ကီၢ် လၢပကမၤဖျိးကွံာ်ဝဲ မီၤစိရိၤ အတၢ်ပၢဆူၣ်ပၢစိးသ့ၣ်တဖၣ်အံၤ တဲဝဲ, ဒီးပကအိၣ်ဃုာ်ဒီးကမျၢၢ်ပှၤထံဖိကီၢ်ဖိသ့ၣ်တဖၣ် တုၤလၢပတၢ်မုၢ်လၢ်သ့ၣ်တဖၣ်န့ၣ် ကဲထီၣ်ပာ်ထီၣ်ဝဲဒၣ်တစုန့ၣ်လီၤ. ပှၤ တၢ်တခါအံၤဒုး ဒဲစုဒဲစု ဒီပုၢ်ဒီဝဲၢ် ဒဲစုဒဲစု, တၢ်တခါအံၤပှၤ ယဲယဖးလီၤတၢ်ကစီၣ်လၢအပူၤကွံာ်တခါန့ၣ် ပှၤယသူၣ်လီၤဘဲယသးလီၤဘဲဒုးမး ပှၤယကနၣ်ဃီၤပုၢ်ဖိဝဲၢ်ဖိ တၢ်တခါအံၤဒုးကဲထီၣ်လီၤဘၣ်ပျၢ်လံ. ပီစးထီၣ်လီၤဒီး မၤဝ့ၢ်မၤဝီၤခိၣ်လီၤကၢ်ဘျီလံဒုး လၢအဝဲဒိၣ်န့ၣ်ဂဲၤကလံၣ်ပၣ်ကဝ့ၤက့ၤဘၣ်လၢၤဝဲလဲၣ်. ဒီးတမူတကိးဒီပုၢ်ဒီဝဲၢ်တနီၤဟဲ comment ဝဲဒၣ်လၢ YouTube ပူၤန့ၣ်အိၣ် အါတဲဝဲ နပှၤသၢဖုန့ၣ် မ့ၢ်ပတုာ်ပတၢ်ဒုးထံၣ်တပျၢ်ညါန့ၣ် ပယီၤကဟဲခးဖၢပံးက့ၤဝဲဒၣ် မ့ၢ်ကညီဧါ မ့ၢ်ကရံၣ်နံၤဧါဒုး နကွၢ်ဒီးဂ့ၤတဲဝဲ အမ့ၢ်အီၤတၢ်တခါန့ၣ် အပူၤကွံာ်န့ၣ် အမၤသးဒ်န့ၣ် တၢ်လၢပယီၤန့ၣ် အစံးတဂ့ၤဘၣ်, အစံးတဂ့ၤဘၣ် မတၤတဂၤတဲလၢအစံးဂ့ၤလဲၣ် တဲပျးကွၢ်တထံၣ်. အဃိသတးဒီးန့ၣ် မ့မ့ၢ်ဘၣ်ဖုးဒ်သိးဒီးတၢ်ကစီၣ်လၢပယီၤ တၢ်ကစီၣ်ပာ်ဖျါဝဲဒၣ်ဖဲအပူၤကွံာ်န့ၣ်ဒုးပှၤ တဲဝဲဒၣ်အသုဝဲသ့ၣ်တဖၣ်န့ၣ် အတၢ်ထံၣ်လိာ်သးန့ၣ် ကဲထီၣ်ပာ်ထီၣ်ဂ့ၤဒိၣ်မး တဲဝဲဒၣ်ဒ်န့ၣ် အပတီၢ်တုၤလၢကွဲးဝဲဒၣ်တခးလိာ်သးဘၣ် တုၤလၢတၢ်တနံၣ်ညါအံၤလၢာ်နီၢ်ဆိ တဲဝဲ အါနၤ ယကနၣ်ဃီၤကျိာ်ပျုၤလၢၤဘၣ်ပျၢ်လံ တၢ်တခါအံၤ မ့ၢ်တၢ်ဂ့ၤဝဲလဲၣ် တနံၤညါအံၤလီၤ သိၣ်မှံၤသၢဖုပၢထီၣ်လံ ပထွဲထီၣ်ပခီၣ်လံ ပတၢ်ဖံးတၢ်မၤန့ၣ်ဘၣ်န့ၣ် ကဲထီၣ်ပာ်ထီၣ်တပတီၢ်လံ. အဃိသတးဒီးန့ၣ် ဒ်သိးဒီးသုကစံးဆး သုကနာ်န့ၢ်ပှၤလီၤတံၢ်လီၤဆဲးအဂီၢ်န့ၣ် တဲဝဲဒၣ် ပဝဲဒၣ်သၢဖုအံၤန့ၣ် ပအိၣ်ဒီးတၢ်မုၢ်လၢ်တိာ်ပာ် ပအိၣ်ဒီးတၢ်သူၣ်ဆူၣ်သးဂဲၤနီၢ်နီၢ်ကီၢ်ကီၢ် လၢပကမၤဖျိးကွံာ် မီၤစိရိၤပှၤအၢပှၤသီတဖုအံၤ ဒီးပကအိၣ်တပူၤဃီဒီး ထံဖိကီၢ်ဖိသ့ၣ်တဖၣ်တုၤလၢပတၢ်မုၢ်လၢ်အဖီတၢၣ်လၢထီၣ်ပှဲၤထီၣ်တစုန့ၣ်လီၤ. ပှၤ တၢ်တခါယကနၣ်မံသူၣ်မံသးဂ့ၤမးနီၤ. အနီၢ်ကီၢ်န့ၣ် တၢ်ကစီၣ်ကွဲးတၢ်တထီဘၣ်နီၤ ယကတဲထီထီၣ်က့ၤတၢ်လီၤ ဒ်သိးဒီး အယၣ်သးကအိၣ်ထီၣ်အဂီၢ်ဝံသးစူၤနီၤ ကနၣ်ကွၢ် ပှၤကညီ ပှၤတနီၤတဲယၤပှၤ တဲဝဲဒၣ်တၢ်လၢ Daniel တဂၤအံၤ ပှၤတၢ်ကစီၣ်သးမ့ၢ်ဖးလီၤန့ၣ် ခံပနံးကတၢၢ်လဲၣ် အဝဲတဲခွံးခွးဝဲဒၣ်ထံၣ်န့ၣ် တဲဝဲဒၣ်အမနုၤ 10 တဲဝဲ ဒီးတဲဝဲတဲခွံးခွးဝဲဒၣ်န့ၣ် သးကနၣ်တၢ်မုာ်လီၤက့ၤ တဲဝဲဒၣ်ဒ်န့ၣ် အဃိသတးဒီးန့ၣ်ဒီး ဘၣ်စံးဘျုးစံးဖှိၣ်ဘၣ် ဒီပုၢ်ဒီဝဲၢ်သ့ၣ်တဖၣ် ဒ်သိးဒီးသုကနၢ်ပၢၢ်အီၤဂ့ၤဂ့ၤဘၣ်ဘၣ်အဂီၢ်န့ၣ်လီၤ. ဝံၤဘျီန့ၣ် အကတၢၢ်န့ၣ် အဝဲကွဲးက့ၤဝဲဒၣ်ဒ်အံၤ တဲဝဲဒၣ်လၢ အတၢ်ပာ်ဖျါတဘျီညါအံၤ အခီပညီသိၣ်မှံၤသၢဖုအံၤန့ၣ် အတၢ်ပာ်ဖျါတဘျီညါအံၤန့ၣ် အဝဲပာ်ဖျါထီၣ်ဝဲဒၣ်လၢ Telegram အပူၤန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. အဃိသတးဒီးန့ၣ် ဒ်ယဆိကမိၣ်သး ပဒီပုၢ်ဒီဝဲၢ် အဝဲဒၣ်ပှၤကညီဖိမ့ၢ်ဂ့ၤ ပှၤတကညီဘၣ်သ့ၣ်တဖၣ်မ့ၢ်ဂ့ၤ လၢအလူၤပိာ်ထွဲတၢ်ကစီၣ်တခါအံၤဒုး ပ confirm အီၤန့ၣ် ပ confirm အီၤသ့န့ၣ်လီၤ. အဝဲအံၤမ့ၢ်က့ၤဝဲဒၣ်တၢ်မၤမုာ်က့ၤဝဲဒၣ် ပဝဲဒၣ်ပှၤလၢအကွၢ်တၢ်ကစီၣ်သ့ၣ်တဖၣ်န့ၣ် ပသူၣ်တကးဒံးဘၣ် ပသးစ့ၢ်ကီး မၤမုာ်က့ၤဝဲဒၣ်တၢ်ခံခါန့ၣ် သူၣ်သး နီၢ်ကီၢ်န့ၣ်လၢအကိာ်ပူၤန့ၣ် အိၣ်တဘျုးမံၤညါ တအိၣ်ထဲသူၣ်တအိၣ်ထဲသးဘၣ် အိၣ်စ့ၢ်ကီးဒီကလ့ၣ်ဒီးကမီၤ ဒီးပှံာ်ဒီးကဖုဒီးတဒ် ပှံာ်မးန့ၣ် အိၣ်ဒီးပှံာ်ဖိဒံး ပှံာ်ဖးဒ့နီၢ်ဆိအိၣ်ဒံး အဃိသတးဒီးတတဲညီလၢၤဘၣ်တၢ်တခါန့ၣ် အဝဲန့ၣ်ဒီးမ့ၢ်ဝဲဒၣ် Chin Wind News Agency ပာ်ဖျါထီၣ်ဝဲဒၣ် ဖဲတၢ်တနံၤညါအံၤန့ၣ်လီၤ. အဃိသတးဒီးန့ၣ် တုၤမ့ၢ်လၢယထံၣ်န့ၢ်တဘျီန့ၣ်ဒီး လၢတၢ်သူၣ်ပိၢ်လၢတၢ်သးဝး ယကရီဟံးန့ၢ် ဒီးဟဲတဲပၠးဂုာ်တံၤသကိးသ့ၣ်တဖၣ်န့ၣ်လီၤ. ကဲ တဲထီတထီလီၤ မၤကတၢၢ်ဆူပၢ်ကၠီၤညီဝဲအံၤလီၤ. တၢ်ဘျုးလီၤ.